ဟါလၢအဂ့ၤ ဟါလၢအဂ့ၤ ဂီၤမီတကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ ယအိၣ်ဒီးတၢ်ကစီၣ်လၢ ข่าวสดออนไลน์ မ့ၢ်မဟါတနံၤဒုးတဲညီလိၤလိၤ ပှၤမၤတၢ်ကစီၣ်တကဲဘၣ် မၤသး ပှၤကိးဝဲဒၣ် ယိၤတဲဝဲဒၣ်လၢ ความดันขึ้น ကညီကိးဝဲဒၣ်လၢ သွေးတိုး ထီၣ်တစဲးဖိဒီး မုၢ်လၢမံနီၤအိၣ်လၢကၠူပူၤန့ၣ် အီၣ်မ့ၤဝံၤဒီး ကၠီၣ်မဲတန့ၢ်ဘၣ် မုၢ်ကတၢၢ်တၢ်ဝဲန့ၣ်လီၤ. ယဆိကမိၣ်သးလၢပှၤလၢအဘၣ်သဂၢၢ်ဒီးတၢ်အဝဲအံၤဒုး ကသ့ၣ်ညါဝဲဒၣ်ဂ့ၤ ကသ့ၣ်ညါမူနီၢ်မူကျဲလီၤ. တၢ်ကစီၣ်လၢ ข่าวสด ပာ်လီၤဝဲတခါအံၤန့ၣ် ပာ်ဖျါထီၣ်ဝဲဒၣ်ပှၤနီၢ်ဒီမါဝၤခံဂၤ အတၢ်ဂီၤ ဆိကမိၣ်သးလၢမ့ၢ်ဒုး ဟဲန့ၢ်ဂီၤမီတကိးဒီပုၢ်ဝဲၢ်ဒီး ကသ့ၣ်ညါဝဲဒၣ်လီၤ. ပှၤခံဂၤအံၤ အဝၤတဂၤဒီးတအိၣ်လၢၤဘၣ်, လီၤမၢ်မူသူပှၤတသ့ၣ်ညါအထံးခံထံးဘိဘၣ်, ဘၣ်ဆၣ်သနာ်က့ အမါဒုးဘၣ်ကၠီၣ်တဲၣ်ယိၤတၢ်ကတိၤတဲဝဲဒၣ် ต่อสู้ နီၤ, ဘၣ်ဒုးဝဲတၢ်ဒီးတၢ်တထ့သိးတုၤသိးဘၣ်န့ၣ် 12 နံၣ်လံ. အဝဲန့ၣ်န့ၣ် မ့ၢ်ဝဲဒၣ် အမါန့ၣ်မ့ၢ်ဝဲဒၣ် ပကတဲမးလၢအမံၤကိးလိာ်ကွဲဝဲဒၣ်လၢ မုၢ်နီၢ်, မ့မ့ၢ်အဝၤဒီးပသ့ၣ်ညါလၢ ဘံလံၣ် ဖီလာ်ကံ รักจงเจริญ အဝဲဒၣ်န့ၣ် အတၢ်လီၤမၢ်အခီၣ်ထံးအဂ့ၢ်အကျိၤန့ၣ် တၢ်မၤသးဒ်လဲၣ်န့ၣ် တၢ်ထူၣ်ဖျါထီၣ်က့ၤဝဲခါခါအံၤ, ဘၣ်မတၤဒ်လဲၣ်, တၢ်ပာ်ဖျါထီၣ်က့ၤဝဲခါအံၤန့ၣ်လၢ international အဖးအခိၣ်လၢပကိးလၢ ชัยวัฒน์ ลิ้มลิขิตอักษร တဂၤန့ၣ် ခါအံၤ အမံၤဒိၣ်သၣ်တုၤရၣ် အမၤတၢ်ဒီးပှၤထံၣ်အတၢ်လၢအဂ့ၤအဝါလဲၣ်လဲၣ်, အဝဲမၤလီၤမၢ်ဝဲဒၣ်ဘံလံၣ်တဂၤန့ၣ် ပှဲၤထီၣ်ဝဲ 12 နံၣ်န့ၣ် တဘၣ်တၢ်ဟ့ၣ်အီၤတၢ်ကမၣ်ဘၣ်. ခါခါအံၤအိၣ်ဝဲဒၣ်လၢတၢ်တၢၣ် အတၢ်ထီၣ်တၢ်မူးတၢ်ရၢ်အဆၢကတီၢ်န့ၣ် အဝဲလဲၤပာ်လီၤဝဲဒၣ်စ့ထဲဃိးကလီ ဒီးဒိးဝဲတၢ်သဘျ့, တၢ်ဂ့ၢ်တဘျုးဘျုးမံၤညါ ဝံသးစူၤနီၤ တဘျုးမံၤလၢစံၣ်ညီၣ်ကွီၢ် မၤလီၤတဲာ်ကွံာ်ဆိဝဲဒၣ်, ဘၣ်မတၤဒ်လဲၣ် စံးဝဲဒၣ်လၢတၢ်မူးတၢ်ရၢ်န့ၣ် အိၣ်ဝဲဒၣ်ခံခါ ကၠီၣ်တဲၣ်ကိးဝဲ คดีอาญา ဒီး คดีแพ่ง, แพ่ง ခီန့ၣ် အီၣ်လီၤ ဘၣ်အီၣ်လီၤက့ၤ လၢအဒိၣ်ကတၢၢ်, တၢ်ပျံၤတၢ်ဖုးဘၣ်ဝဲသ့ၣ်န့ၣ် လၢ แพ่ง တကပၤအဃိသတးန့ၣ် ဝဲဃုဝဲဒၣ်အပီၢ်ရီလၢအဂ့ၤဂ့ၤဒီးပှၤခိၣ်ပှၤနၢ်လၢ အအိၣ်ဃူအီၤသ့ၣ်တဖၣ်, ဒီးဘၣ်တၢ်ပာ်ပတုာ်ကွံာ်ဝဲလၢတၢ်ချၢ, ပဲဖျိးဝံၤပာ်စၢၤလၢတၢ်ချၢ အိၣ်က့ၤဝဲ อาญา တၢ်လၢ อาญา န့ၣ် မ့ၢ်ကမၣ်တဘျီဃီန့ၣ် တၢ်စုဆူၣ်ခီၣ်တကးခါန့ၣ် အဝဲဒၣ် တူၢ်စူၤတန့ၢ်ဘၣ်, ဘၣ်အိၣ်ခိးဒံး 12 နံၣ်လံ. လၢမဟိတနံၣ်အတဟိတနံၣ်ဒီးဘၣ် မုၢ်နီၢ် ဘံလံၣ် ဖီလာ်ကံအမါန့ၣ် ဘၣ်တူၢ်ဆါသးတူၢ်လၢာ်တၢ်ဆၢကတီၢ်လၢကဘၣ်လဲၤဝဲဒၣ်လၢ ศาล လၢ เพชรบุรี အစံၣ်ညီၣ်ကွီၢ်ဘျီၣ်ဒိၣ်န့ၣ်ထီဘိ တကတၢၢ်ဘၣ်. အိၣ်တၢ်လီၢ်တၢ်ကျဲဒီးပကစၢ် ဘၣ်ကရီနီၤ အဝဲဒၣ်န့ၣ် International Park န့ၣ် အမံၤဝဲဒၣ်လၢ ဝံသးစူၤနီၤ ကၠဲဖဲဒ့န့ၣ် အကိးဝဲဒၣ်နီၤ မ့မ့ၢ်လၢ International Park န့ၣ် အဝဲဒၣ် တၢ်လီၢ်သး တဘျုးတၢ်လီၢ်တဘျုးခါညါ အဝဲပှၢ်ဖးဒိၣ်ပှၢ်ဖးလဲၢ်ဒ်သိးလၢပသ့ၣ်ညါယတတဲအါလၢၤဘၣ်. ပကက့ၤ back ကဒါက့ၤ က့ၤကဒါက့ၤလၢအလီၢ်ခံတစဲးလၢ อุทยานแห่งชาติ แก่งกระจาน ပကတဲမးလၢ แก่งกระจาน International Park ဘံလံၣ်တၢ်ကမၣ်န့ၣ် အိၣ်ဝဲဒၣ် ကွဲကၠီ သၢကိးမ့ၢ်ခံကိးမ့ၢ်သၢကိးလဲၣ် တနီၣ်လၢၤဘၣ် ကဘၣ်မ့ၢ်သၢကိး တၢ်တခါအံၤ တၢ်ကစီၣ်တခါယပိာ်ထွဲအီၤထီဘိနီၤ ဒီးပှၤဖီၣ်ဝဲအီၤန့ၣ် ခီဖျိလၢအမ့ၢ်မတၤတဂၤလဲၣ် တၢ်လၢဘံလံၣ်န့ၣ် အမ့ၢ်ဝဲဒၣ်ပှၤကဟုကယာ်ဝဲဒၣ်ကညီဖိအတၢ်ခွဲးတၢ်ယာ်ဖဲတၢ်လီၢ်ဖဲန့ၣ် အဃိသတးန့ၣ် အအါစုအါဘျီဒီး အဝဲအတၢ်ကတိၤလၢတၢ်ကဟုကယာ်န့ၣ် ကဒုးသးထီၣ်ဝဲဒၣ်န ชัยวัฒน์ အသး အဝဲပာ်လီၤသးလၢပှၤမံၤဒိၣ်သၣ်တုၤပဒိၣ်ပှၤလၢဆၢတဲာ်ဆၢသံန့ၣ် ဟ့ၣ်လီၤတၢ်ကလုၢ်ဒီးပှၤဘၣ်မၤထွဲ အပျဲၢ်ဒီဒူၣ်ဒီထၢအဃိသတးန့ၣ် အဝဲဖီၣ်ဝဲတၢ်ကွဲကၠီဒီး အဝဲမၢလီၤမၢ်လီၤဝဲအကစၢ်တုၤခါအံၤ တၢ်ဂ့ၢ်တၢ်ကျိၤဒီး ကဲထီၣ်သးခဲလၢာ်ခဲဆ့န့ၣ် 12 နံၣ်လံ ပှၤကညီဖိတဂၤ ကညီဖိအခၢၣ်စးတဂၤလၢဘံလံၣ်တဒိးန့ၢ်တၢ်ထံၣ်လိာ်တုၤသိးဘၣ်. ဒီးအဖိအမိၢ် အမိၢ်အပၢ်အဘူးတံၢ်သ့ၣ်ညိအမါ တဒိးန့ၢ်တၢ်ထဲသိးတုၤသိးလၢကီၢ်ကၠီၣ်တဲၣ်အပဒိၣ်ဘၣ်. ဘၣ်မတၤလၢအဝဲအိၣ်ဃူဝဲဒၣ်လၢပှၤဒိၣ်စိဒိၣ်ကမီၤဒ်သိး ชัยวัฒน์ သ့ၣ်တဖၣ်န့ၣ်, နကွၢ်ဝဲလဲၤမၤစူၤကဒီးတၢ်ဂ့ၢ်တုၤလၢမဲၢ်ဟီၣ်စီၤယဲ ชัยวัฒน์ တဂၤန့ၣ်, အမ့မ့ၢ်ယဲဒၣ်ပတြၢနၤတၢ်တဂၤယဲ ယကွၢ်တဘၣ်မဲာ် ပှၤတဂၤလၢအတၢ်ကမၣ်အိၣ်တဘၣ်ဟ့ၣ်အီၤတၢ်ကမၣ်, မၤသုးသုးသုးဝဲဒၣ်တၢ်ပူၤလီၤ. ဘၣ်ဆၣ်နာ်က့လၢကရူၢ်ကရၢသ့ၣ်တဖၣ်လၢအကျဲးစၢးမၤစၢၤက့ၤဝဲဒၣ်, ကိးသတြီထီၣ်က့ၤဝဲဒၣ် ဘံလံၣ်အတၢ်ထဲသိးတုၤသိး အတၢ်မ့ၢ်တၢ်န့ၣ် အဝဲတပာ်ပတုာ်အစုဘၣ်. ဒီးကိးမုၢ်နံၤဒဲး, ဖဲ 17 သီ တၢ်လါ 17 သီ လါအ့ဖြ့ၣ်န့ၣ် ပကတဲမးလၢကီၤလၤဝါအလါန့ၣ်နီၤ တၢ်လါ เดือนเมษา န့ၣ်, အဝဲဒၣ်န့ၣ်ဆှၢဝဲအလီၢ်လၢဘံလံၣ်အတၢ်လီၤမၢ်, တၢ်လီၢ်တၢ်ကျဲလၢ บางกลอยใจแผ่นดิน နီၤ, ဘၣ်တၢ်ဖီၣ်အီၤဖဲန့ၣ်, တဘျုးဘျီလၢ DSI ဂဲၤတၢ်ဂ့ၢ်ဟဲလီၤဝဲဒၣ်, ဒီးပာ်ဆီတလဲဝဲ DSI သ့ၣ်တဖၣ် ဆီတလဲကွံာ်စ့ၢ်ကီး အတၢ်ကွဲးဒီးတၢ်မၤနီၣ်တၢ်အုၣ်သးသ့ၣ်တဖၣ် ဒီဒူၣ်ဒီထၢန့ၣ်လီၤ. ပှၤမၤတၢ်ကမၣ်သ့ၣ်တဖၣ်အိၣ်ဒံးလၢတၢ်ကမၣ်အပူၤဘၣ်ဆၣ်သနာ်က့ တၢ်ကမၣ်စှၤလီၤဝဲကွ့ၢ်ကွ့ၢ်ခီဖျိလၢအဝဲဒၣ်သူအီၤဝဲပီၢ်ရီလၢအဖျဲးဒီး သူဝဲဒၣ်ခိၣ်နၢ်သ့ၣ်တဖၣ်လၢကဆဲးတိမၤလီၤစှၤန့ၢ်အဝဲသ့ၣ်တၢ်ကမၣ်န့ၣ်လီၤ. ဆံးယံာ်လဲၣ်, ဘံလံၣ်အမါကဒိးန့ၢ်က့ၤတၢ်ထဲသိးတုၤသိး, ဒီးဘံလံၣ်အတၢ်သံ တမ့ၢ်တၢ်ကလီကလီဘၣ်, အဝဲဒၣ်န့ၣ် ပဘၣ်အိၣ်ခိးကွၢ်ဒံး ပှၤတဒူၣ်အံၤဂဲၤဒၣ်ဝဲ, မုၢ်တနံၤလၢတဘၣ်လိာ်သးန့ၣ် အဝဲဂဲၤကဒါလိာ်သး, အဝဲမၤကဒါလိာ်သးလီၤ. ဖဲလၢအဘၣ်လိာ်သးခါအံၤန့ၣ် နမၤတၢ်တမံၤ, အမၤတၢ်ကမူးကမၣ်နာ်က့ အဘၣ်ခဲလၢာ်လီၤ. အဝဲဒၣ်ဘၣ်ဃးဝဲဒၣ်ဒီးထံရူၢ်ကီၢ်သဲးပတီၢ်ဖးဒိၣ်ဘၣ်ဃးလၢဘံလံၣ်တၢ်ဂ့ၢ်န့ၣ်, နီၢ်ကီၢ်ကၢ်န့ၣ် ပှၤသ့ၣ်ပှၢ်သ့ၣ်တဖၣ်ကဘၣ်တၢ်ဖီၣ်အီၤဒီးကဘၣ်တၢ်ထၢနုာ်အီၤလၢဃိာ်ဒိၣ်အပူၤ, ကဘၣ်တၢ်ဆၢတဲာ်တၢ်ကမၣ်ဒီးအပျဲၢ်သ့ၣ်တဖၣ်, အမၢဝဲဒၣ်ပှၤလဲၤမၤသံဘံလံၣ်ကလဲၣ် ဆွံလီၤဝဲဒၣ်လၢတၢ်ကံၤပိပူၤမၤဝဲကလဲၣ်, ဒ်အစလဲၤဃုကွၢ်မၤကွၢ်ဖျါထီၣ်လဲၤကၠီပျီမီဘၣ်ဆၣ်သနာ်က့ တၢ်အုၣ်သးဝဲန့ၣ် ဘၣ်တၢ်မၤလီၤမၢ်ကွံာ်အီၤဒီး ဆီတလဲကွံာ် ပှၤဃုသ့ၣ်ညါတၢ်ဒ်အမ့ၢ် DSI လၢအသီတစိၢ်ဘျီဒီး နမၤဘၣ်လဲၣ်. ဟ့ၣ်က့ၤဝဲဒၣ် ชัยวัฒน์ အတၢ်ကမၣ်ဖံးအကြၢးခဲ အိၣ်ယံာ်ယံာ်တၢ်ကမၣ်ပျၢ်လီၤ. အဝဲဒၣ်န့ၣ်မ့ၢ် တၢ်မ့ၢ်တၢ်တီဒီး တၢ်လၢအကဲထီၣ်သးလၢတထဲသိးတတုၤသိးဘၣ်လၢကီၢ်ကၠီၣ်တဲၣ်အပူၤ လၢပှၤဖှီၣ်ဖိသ့ၣ်တဖၣ် ပှၤတဒိၣ်ကျိၣ်ဒိၣ်စ့ တဒိၣ်စိဒိၣ်ကမီၤသ့ၣ်တဖၣ် ဒီးပှၤလၢအကိးသတြီထီၣ်တၢ်လၢ ပှၤကမျၢၢ်အဂီၢ် ပှၤအဂၤအဂီၢ်သ့ၣ်တဖၣ် လၢအတမ့ၢ်ပှၤထံရူၢ်ကီၢ်သဲးဘၣ်သ့ၣ်တဖၣ် ဘၣ်တူၢ်ဘၣ်တၢ် ဘၣ်သဂၢၢ်ဘၣ်တၢ် အစိၤတဖၣ်အစိၤလံန့ၣ်လီၤ. အဝဲဒၣ်ယပဲာ်ထံနီၤဖးညီပှဲၤန့ၣ်လီၤနီၤ. နီၢ်ခီဒုးကွဲးဝဲ ယိၤတဲဝဲ ละเอียดยิบ လီၤတံၢ်လီၤဆဲးလီၤ. ပတဲယၤတမီၣ်အံၤဒၣ် ပသ့ၣ်ညါလၢာ်လံ ဘံလံၣ်တၢ်ဂ့ၢ်တၢ်ကျိၤနီၤ. ပကတဲမးလၢထီၣ်ဘး 12 နံၣ် အမါအိၣ်ခိးကွၢ်ဝဲဒၣ်တၢ်ထဲသိးတုၤသိးပှၤလၢအမၤသံအဝၤသ့ၣ်တဖၣ် ကတူၢ်ဘၣ်တၢ်ကမၣ် ဘၣ်ဆၣ်တတူၢ်ဘၣ်ဒံးဘၣ်. สูญหาย ပတဲလၢ บุคคลสูญหาย အခီပညီလီၤမၢ်မူသူစးထီၣ်ဖဲ သ့ၣ်ပှၢ်ဖီၣ်အီၤန့ၣ် ပှၤဒုးလီၤမၢ်မူသူအီၤ DSI လၢညါတစိၢ်န့ၣ် တၢၢ်ဝဲဒၣ်တၢ်ကမၣ်လၢအဘၣ်တၢ်မၤသံအီၤ ဒီးကျဲးစၢးမၤလီၤမၢ်ကွံာ်ဝဲတၢ်အုၣ်သး မၤကဒီးလၢအသီတဖုဒီး ဝဲဖျ့က့ၤဝဲတမျိုးယံၤ အဝဲအံၤမ့ၢ်ကီၢ်ကၠီၣ်တဲၣ် This is Thailand ပှဲၤဒီးတၢ်ယူးယီၣ်ပာ်ကဲ